Hallelujah. God has a plan for you. That's why He sent ကစၢ်ယွၤအိၣ်ဒီးတၢ်တိာ်ဖးဒိၣ်လၢနဟဲလၢကီၢ်ချၢလၢန God has a great plan for you in the USA. ကီၢ်ချၢလၢညါန့ၣ် Back then in our country, တၢ်ပှၤသူသ့ၣ်တဖၣ်ဟဲလၢညါဟဲကဲကုၢ်လီၤ. The black people, they came by slave. မၤတၢ်မၤတန့ၢ်ဆ့နီတဘၣ်ဘၣ်. The black people, they work, they get no money. လ့မ့ၣ်အူတအိၣ်ဘၣ် အဝဲသ့ၣ်ဘၣ်တ့လ့မ့ၣ်အူစုဆါခီၣ်ဆါ. They build railroad track. ကျဲသ့ၣ်တဖၣ်န့ၣ် အဝဲသ့ၣ်ဘၣ်တ့စုဆါခီၣ်ဆါသွံၣ်လီၤ. The houses they build, အဝဲသ့ၣ်တန့ၢ်ဆ့ဘၣ်. They did not get money. အဝဲသ့ၣ်တန့ၢ်လါလဲဘၣ်. They did not. နၤဒီးယၤပတဟဲဒ်သိး slave ဘၣ်. But you and I, we did not come as slaves. ကစၢ်ယွၤဟဲဆှၢလီၤနၤယၤန့ၣ်. God sent us here. Everything is ready. Amen. Yes. ကျဲအိၣ်လံ. Everything. ကါကျဲအိၣ်လံ. God prepared a way already. အိၣ် 5 နံၣ်ဒီးန့ၢ်လီၤ passport တဘ့ၣ်လီၤ. After, what, 5 years and we got passport. ပြဿနာတၢ်ကီတၢ်ခဲဒီး ပ mindset ဒီး တမ့ၢ်လၢ US ဘၣ် ဒုက္ခသည် mindset ဘၣ်. Wait, I said it. So our mindset is not like a US, but it's like a refugee. My mindset is not like USA, but my mindset is still like အဃိန့ၣ် ဒီပုၢ်ဝဲၢ် ကစၢ်ယွၤဆှၢလီၤန့ၣ် လၢပကတဲတၢ်သးခုကစီၣ်. But God sent us here to preach the gospel. ကလီၤဝါအါမးကဲထီၣ် homeless. A lot of white people, they become homeless. အခဲန့ၣ် ပှၤ ဆန္ဒပြ မးနီၤ, ဘၣ်ဃးလၢ gay မ့ၢ်ဂ့ၤ lesbian မ့ၢ်ဂ့ၤန့ၣ် ဒီဒူၣ်. Oh, there's a lot of people that's what, gay, lesbian now. အဃိသတးန့ၣ် အပကထံၣ်ခဲန့ၣ် ပှၤခရံာ်ဖိ ပှၤကလီၤဝါသ့ၣ်တဖၣ်လိၣ်ဘၣ်ကစၢ်ယ့ၣ်ၡူးန့ၣ်ဒီး So we know that the white people, they need Jesus. ပမ့ၢ်ထိၣ်သတြီၤလၢတၢ်ကူၣ်ဘၣ်ကူၣ်သ့န့ၣ် အဝဲသ့ၣ်တၢ်ကူၣ်ဘၣ်ကူၣ်သ့ဂ့ၤန့ၢ်နၤယၤ. If we look at it, you know, they got more wisdom and knowledge than us. ပမ့ၢ်ထိၣ်သတြီၤလၢစ့န့ၣ် အစ့အါန့ၢ်နၤယၤန့ၣ် ကလီၤဝါ. We look at it, they have more money than us. ပမ့ၢ်ထိၣ်သတြီၤလၢဟံၣ်န့ၣ် အဟံၣ်ဒိၣ်န့ၢ်နၤယၤ. If we look at it right, their houses is way bigger than us. နာ်က့တၢ်လီၢ်သးအုးဖးဒိၣ်တခါ. But there's big emptiness. အဝဲသ့ၣ်တဒိးန့ၢ်ကစၢ်ခရံာ်ဘၣ်. They did not receive Jesus. အဝဲသ့ၣ်တအိၣ်ဒီးကစၢ်ယ့ၣ်ၡူးခရံာ်ဘၣ်. They did not have Jesus. တၢ်ဖီၣ်တၢ်ယာ်လၢသူၣ်လၢသးန့ၣ်, တၢ်ဖီၣ်တၢ်ယာ်လၢသူၣ်လၢသးန့ၣ်. Poor heart. Poor spirit. The poor spirit. တၢ်ဖီၣ်တၢ်ယာ်လၢသူၣ်လၢသးန့ၣ် ပှၤတဂၤလၢအတအိၣ်ဒီးကစၢ်ယ့ၣ်ၡူးခရံာ်ဘၣ်. Amen. အတဒိးန့ၢ်ကစၢ်ယ့ၣ်ၡူးခရံာ်ဘၣ်. The poor in heart is the person that doesn't have Holy Spirit. The Holy Spirit grieves. Amen. အဃိန့ၣ် ကစၢ်ယွၤဆှၢလီၤန့ၣ် လၢပကတဲတၢ်သးခုကစီၣ်ဘၣ်. Amen. တဘၣ်မဲာ်ဆှးတဂ့ၤ ဒီပုၢ်ဝဲၢ်လၢနကမၤတၢ်သးခုကစီၣ်. Amen. ဒီးပကလဲၤလၢလံာ်စီဆှံတစဲး. We're gonna look at the Bible. ကစၢ်ယ့ၣ်ၡူးခရံာ်သ့ၣ်ညါတၢ်လုၢ်ဒိၣ်ပှ့ၤဒိၣ် God, He knows this value, this important thing. လၢအမ့ၢ်သးသမူတဖၣ်, This is the souls. ပှၤတဂၤနာ်က့ ကစၢ်ယ့ၣ်ၡူးခရံာ်တဲတၢ်သးခုကစီၣ်ဘၣ်. One person, you know, Jesus shared the gospel to a person. ပမၤတၢ်သးခုကစီၣ် ပတဲတၢ်သးခုကစီၣ်န့ၣ်, When we in the ministry, တမ့ၢ်ထဲလၢပှၤကညီနီၣ်ဂံၢ်အါ, တမ့ၢ်ထဲလၢပှၤကညီနီၣ်ဂံၢ်အါ ပမၤ conference တမ့ၢ်ထဲန့ၣ်ဘၣ်. We share the gospel, it's not just in the conference or many people. ဒီးယကွၢ်လၢကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်န့ၣ်, I look how Jesus did ministry. ပှၤကညီနီၣ်ဂံၢ်အါဒီးအဝဲမၤယ့ၣ်, A lot of people, he did it. လၢသရိာ်ပူၤအီၤဒီး အဝဲလဲၤတဲတၢ်သးခုကစီၣ်ယ့ၣ်, In churches, he shared the gospel. တဂၤနာ်က့ အဝဲတဲတၢ်သးခုကစီၣ်ယ့ၣ်လီၤ. But one person, he also shared to ကစၢ်ယ့ၣ်ၡူးခရံာ်ပာ်လုၢ်ပာ်ပှ့ၤသးသမူဝဲ. God, he loves the one soul. He loves souls. အဝဲလဲၤတဲတၢ်သးခုကစီၣ်ဖဲလဲၣ်နသ့ၣ်ညါ. Oh, Jesus go and share gospel. တၢ်လီၢ်ယၤတမ့ၢ်ဘၣ်. It's not in a place like this. အဲၣ်ခိၣ်တအိၣ်ဘၣ်. There's no air condition. လၢတၢ်သးခိၣ်, တၢ်သးခိၣ်, grave, လၢတၢ်သးခိၣ်န့ၣ် ကစၢ်ယ့ၣ်ၡူးခရံာ်တဲတၢ်သးခုကစီၣ်. Jesus shared the gospel in the graveyard. အဃိန့ၣ် မၢ်ကူးအဆၢဒိၣ် 5 အပူၤန့ၣ်, Mark chapter 5. ပှၤလၢတၢ်နါလံၤကိလၢအပူၤတဂၤန့ၣ်, တၢ်နါထီၣ်ဒီးအီၤဒီဒူၣ်လီၤ, evil spirit. Mark chapter 5, there was a man that was possessed by evil spirits. ပတဖးလံာ်စီဆှံဘၣ် ပကစံးဘၣ်ယၤလီၤ. We're not gonna read it. I'll just explain to you guys. နမ့ၢ်ဖးဖဲမၢ်ကူးအဆၢဒိၣ် 5 အပူၤလီၤ. But if you read in Mark chapter 5, တၢ်နါထီၣ်ဒီးအီၤဒီဒူၣ်လီၤ ပှၤသးစၢ်. There was this man that was possessed by so much devil. ပှၤကၢၢ်တံၢ်ဂၤအစုန့ၣ် အဝဲထုးထီၣ်ဒီးပျံၤသး. People, they bound him with the chains, but he broke the chains. မုၣ်ကီၤလံၢ် control အ mindset. The devil controlled his အ mindset အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်ခဲလၢာ်, နာ်က့အတနီၣ်သူၣ်နီၣ်သးလၢၤဘၣ်. But he was not aware. အဝဲအအိၣ်ဘ့ၣ်ဆ့ဒဲးနာ်က့ အတနီၣ်သးဘၣ်. He was naked, but he was not aware. အဝဲဂဲၤလီၤအညၣ်လၢလၢၢ်ဝဲ, He was what? မၤဆါလီၤအသး. Was cutting himself with the stones and rocks. အဃိန့ၣ် ပှၤအိၣ်လၢဒူသဝီသ့ၣ်တဖၣ်န့ၣ်, The people in the refugees, ဒီးပှၤမၤအီၤတပ့ၢ်လၢၤဘၣ်. People did not like him. They could not. ပှၤတဂၤဒုးသူတသ့လၢၤဘၣ် ပှၤတဲ. He was just useless. Nobody wanted. အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ် တအဲၣ်ဒိးခဲအီၤနီတမံၤ. His parents, nobody wanted to do anything with him. ပှၤလဲၤပာ်သံအီၤလၢတၢ်သးခိၣ်လီၤ. So the people left him in the graveyard. ပှၤလဲၤပာ်သံအီၤလၢတၢ်သးခိၣ်. People left him to die. မုၣ်ကီၤလံၢ်ယၤအ့ၣ်ယၤဆံၣ်အီၤလၢလီၤသးယၤထဲလဲၣ်. The devil was playing around him, was possessing the man. ကစၢ်ယ့ၣ်ၡူးခရံာ်သ့ၣ်ညါ. Jesus. သးသမူတဖျၢၣ်. That This soul, သးသမူတဂၤနာ်က့, this one soul, ကစၢ်ယ့ၣ်ၡူးခရံာ်တဲဘၣ်တၢ်ဃ့ကစီၣ်, Jesus shared the gospel to him. အဝဲမၤဝဲဒၣ် preaching, Jesus preached, healing, deliverance, Jesus did healing. ဟီထီၣ်တၢ်နါအဒုတဖၣ်အဒုဝဲ, Hallelujah. တၢ်နါ legion ဝဲန့ၣ် လ့ကိဝဲန့ၣ်, It was legion, legion. အဃိန့ၣ် တၢ်နါဟးထီၣ်လၢပှၤတဂၤအပူၤလီၤ. So the demons left the man. ပှၤတဂၤန့ၣ် အသးဂ့ၤထီၣ်, And after that, the man was happy. အ mindset အတၢ်ပာ်သူၣ်ပာ်သးကဲထီၣ် normal ဝဲ. The man mindset was normal now. အဃိန့ၣ် ဖဲယဖးတၢ်ဂ့ၢ်တခါန့ၣ်, But when I read this, သးသမူတဖျၢၣ်, this one soul, ကစၢ်ယ့ၣ်ၡူးခရံာ်ပာ်လုၢ်ပာ်ပှ့ၤအီၤထဲလဲၣ်, Jesus valued you so much. ကစၢ်ယ့ၣ်ၡူးခရံာ်အဲၣ်အီၤထဲလဲၣ်. Jesus loved so much. အဃိသတး နမ့ၢ်တိၢ်နဒီပုၢ်ဝဲၢ်တခီတဂၤနာ်က့, နမ့ၢ်ထံၣ်ပှၤညီတခီတဂၤနာ်က့, If you, one by one, one by one, even if you just see one person, တဲအီၤလၢကစၢ်ယ့ၣ်ၡူးခရံာ်, tell them about Jesus. ဘၣ်လဲၣ်သးသမူဝဲန့ၣ်, Because one soul, နပှ့ၤလၢထူလၢစ့တန့ၢ်. You cannot buy with gold and silver. ကစၢ်ယ့ၣ်ၡူးခရံာ်မ့ၢ်တလဲၤဘၣ်န့ၣ်, If Jesus did not go, ပှၤသးစၢ်တဂၤလီၤသးကညီၤထဲလဲၣ်. That man that was possessed by devil was, တၢ်အိၣ်ဖှိၣ်သရၣ်မးတလဲၤအိၣ်လၢၤဘၣ်. The pastor did not even come visit him. အဆွေမျိုးမးတအိၣ်ဃူအီၤနီတဂၤလၢၤ. The relative, ပှၤလဲၤပာ်သံအီၤလၢတၢ်သွၣ်ခိၣ်ပူၤလီၤ. They just left him to bleed in the graveyard. ကစၢ်ယ့ၣ်ၡူးခရံာ်မ့ၢ်တလဲၤန့ၣ် အဝဲတဒိးန့ၢ် deliverance ဘၣ်. And if Jesus did not go, that man did not, အဝဲတန့ၢ်တၢ်သးခုကစီၣ်ဘၣ်. That man would not receive the gospel. အဝဲမုၢ်တနံၤလၢအဝဲဒိးန့ၢ်ကစၢ်ယ့ၣ်ၡူးခရံာ်, But the day when he received Jesus, အဝဲအဲၣ်ဒိးပိာ်ကစၢ်ယ့ၣ်ၡူးခရံာ်, he wanted to follow Jesus. နကစၢ်ယ့ၣ်ၡူးခရံာ်က့ၤလၢနဒူသဝီန့ၣ်, Jesus told the man to go back. အုၣ်သးလၢယွၤမၤဂ့ၤလံ. အၤမ့ၣ်. ဖဲပှၤတဂၤက့ၤတဲတၢ်သးခုကစီၣ် ယဖးဒီးယထံၣ်တၢ်တဂၤ, ဒီးအဝဲတဖျိလံာ်စီဆှံကၠိဒီးပှၤတဂၤ. When the man went back and testified what the Lord has did, I learned that he didn't even go to Bible college. အဝဲဟီသရၣ်မးတသ့ဘၣ်. He did not even preach. He couldn't, အသိၣ်လံာ်စီဆှံမးတသ့ဘၣ်. He did not even know how to teach. အဝဲမၤ worship ကၢ်သိးကၠီသရၣ်စီၤမူၤအ့လးမးသးဝံၣ်မးတသ့ဘၣ်. He cannot even worship like ကၠီစီၤမူၤအ့လးမ့ၢ်သးဝံၣ်ဒီးက့ၤကျံၢ်ကွၢ်က့ၤဘၣ်. နာ်က့အီၤဒ်ဒီပုၢ်ဝဲၢ်, အဝဲက့ၤအုၣ်သးပှဲၤဒီးတၢ်သးတူၢ်. He went back and testified with the boldness. အဝဲတ focus ပှၤကညီအတၢ်ကတိၤ. He did not focus on the အဝဲ focus ကစၢ်ခရံာ်အတၢ်ကတိၤ. He focused on God. နမ့ၢ် focus ကစၢ်ခရံာ်တၢ်ကတိၤန့ၣ်, You focus on God. နမၤတၢ်ဘူးကီနံၤဒဲးလီၤ. အၤမ့ၣ်. နတဲတၢ်သးခုကစီၣ်ဘူးကီနံၤဒဲးလီၤ. နတထီၣ်ပှၤကညီမဲာ်သၣ်ဘၣ်. ပှၤလၢပျၢ်နတၢ်ဒဲးဘးန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်. ပှၤကညီပျၢ်နတၢ်ဒဲးဘးတန့ၢ်ဘၣ်. အဃိအဝဲက့ၤအုၣ်သးပှဲၤဒီးတၢ်သးတူၢ်ဝဲ. ယဖး, ဒီးယဖးလီၤယန့ၢ်ဂံၢ်န့ၢ်ဘါ. အဃိန့ၣ် နကမၤကစၢ်ယွၤတၢ်မၤ, So when you serve the Lord, တဘၣ် focus ပှၤကညီအတၢ်ကတိၤ. Do not focus on people. ပှၤကညီအတၢ်ကတိၤန့ၣ်မၤပျံၤနၤ. People, the words that နကထံၣ်ဆံးလီၤနလုၢ်နပှ့ၤ. You will look down on yourself. အဃိသတးန့ၣ် focus ကစၢ်ယ့ၣ်ၡူးခရံာ်အတၢ်ကတိၤမ့ၢ်ဧါ. Focus on Jesus and his ယိၤဟၣ် 14 အဆၢဖိ 12. John chapter 14, verse 12. ကစၢ်ယ့ၣ်ၡူးခရံာ်တဲပှၤလၢစူၢ်က့ၤနာ်က့ၤယၤန့ၣ်, Jesus said, "Whoever believes တၢ်မၤလၢယမၤန့ၣ်, the work that I do, ကမၤစ့ၢ်ကီးဝဲ, will also do, ကမၤတၢ်ဒိၣ်မး, but will also do greater." အၤမ့ၣ်. အဝဲခံဂၤတဂၤ, ပှၤခံဂၤတဂၤ, Number two. ယိၤဟၣ်အဆၢဒိၣ် 4 အပူၤန့ၣ်, John chapter 4, ပှၤစၤမၤရံမုၣ်ဖိတဂၤ, the Samaritan woman, လၢထံကမျၢၢ်ကပၤတဂၤအဂ့ၢ်, by the river, အဝဲဟဲလၢ broken family. This woman came from ပှၤအိၣ်လၢထူသဝီန့ၣ် ပှၤတအဲၣ်ဒိးရ့အီၤဘၣ်. This woman from the refugees, nobody ထူမးပှၢ်ဝဲ ဘဲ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  ပှၤတဲအီၤအဂ့ၢ်. Everybody talked down about အဝဲကွၢ်ဆၢၣ်မဲာ်ပှၤကညီတဘူၣ်ဘၣ်. She didn't want to look at people anymore. အဃိန့ၣ် အဝဲမ့ၢ်လဲၤဒၢထံန့ၣ် ဘၣ်လဲၤလၢပှၤကညီအိၣ်ရှဲရှဲလဲၣ်လဲၣ်. အဝဲဘၣ်လဲၤဒၢထံလၢပှၤကညီတအိၣ်ဘၣ်. She have to go to the well where no one is around. ဒီးဖဲန့ၣ်ဒီး အဝဲကစၢ်ယ့ၣ်ၡူးခရံာ်လဲၤတဲတၢ်သးခုကစီၣ်တခီတဂၤ. That's when Jesus came and shared the gospel to that woman. ကစၢ်ယ့ၣ်ၡူးခရံာ်မ့ၢ်တတဲဘၣ်န့ၣ် အဝဲတနၢ်ဟူတၢ်သးခုကစီၣ်ဘၣ်. If Jesus did not share the gospel to တၢ်အိၣ်ဖှိၣ်သ့ၣ်တဖၣ်တအဲၣ်ဒိးရ့အီၤဘၣ်. The woman would not hear the gospel. တၢ်အိၣ်ဖှိၣ်သရၣ်တအဲၣ်ဒိးရ့အီၤဘၣ်. The pastors, the elders did not want to relationship with her. ခီဖျိလၢအဝဲအိၣ်ဒီးတၢ်ဂံၢ်စၢ်ဘါစၢ်ဘၣ်. Because she had this weakness. အဟံၣ်ဖိဃီဖိတဘၣ်လီၢ်ဘၣ်စၢ်. Her family wasn't good. ဒီးကစၢ်ယ့ၣ်ၡူးခရံာ်ဟ့ၣ်အပှ့ၤဖးဒိၣ်ဒီးလဲၤဟ့ၣ်တၢ်ဆၢကတီၢ်ဝဲန့ၣ်. But Jesus came and took time and spoke to that နမ့ၢ်တသ့ၣ်ညါပှၤတဂၤအလုၢ်အပှ့ၤဒိၣ်မးန့ၣ်, If you do not know the worth of a person, နတအဲၣ်ဒိးသူတၢ်ဆၢကတီၢ်ဒီးအီၤဘၣ်ဒီပုၢ်ဝဲၢ်. You do not want to spend time with that person. နတ care အီၤဘၣ်. You do not care about that နမ့ၢ်သ့ၣ်ညါဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါတဂၤအံၤ, If you know about his brother or sister, အလုၢ်အပှ့ၤဒိၣ်မး, If you know about their worth, သးသမူလၢအပူၤအလုၢ်အပှ့ၤဒိၣ်မး, That the soul inside of them is valuable, နကစးသူတၢ်ဆၢကတီၢ်, You will start taking time. နကစးကတိၤတၢ်ဒီး, You will start speaking to them. နကစးဟ့ၣ်ဂံၢ်ဘါ, You will start encouraging them. နကစးတဲတၢ်သးခုကစီၣ်. You will start sharing the gospel to them. အၤမ့ၣ်. ကစၢ်ယ့ၣ်ၡူးခရံာ်တဲတၢ်သးခုကစီၣ်. Jesus shared the gospel. တၢ်လၢပှၤစၤမၤရံဖိဒီးပှၤယူဒၤဖိတရ့သးဘၣ်. The Samaritan or the Judah people did not ပှၤစၤမၤရံသ့ၣ်တဖၣ်န့ၣ် ကးပြါ အဝဲသ့ၣ်တကဆှီဘၣ်, အဝဲသ့ၣ်သးဘၣ်ဃးဝဲဒၣ်ပှၤစၤမၤရံဖိန့ၣ် ပှၤယူဒၤဖိန့ၣ်. The Samaritan people, what they have what? ဒီးဖဲယဖးဒၣ်အံၤ ယထံၣ်တၢ်တဂၤ. But when I read this, I saw it. ကစၢ်ယ့ၣ်ၡူးခရံာ်တအိၣ်ဒီးတၢ်အဒူၣ်အဆၢဘၣ် ဒီပုၢ်ဝဲၢ်. အဝဲမ့ၢ်အိၣ်ဒီးတၢ်အဒူၣ်အဆၢန့ၣ် There's no border. Jesus doesn't care about the border, the lines. Jesus did not care about the order or အဝဲတအိၣ်ဒီးတၢ်အဒူၣ်အဆၢဘၣ်. He do not care about တၢ်လၢပှၤယူဒၤဖိဒီးပှၤစၤမၤရံဖိတရ့သးဘၣ်. Judah and the Samaritan people, they do not အဃိန့ၣ် ကစၢ်ယ့ၣ်ၡူးခရံာ် one another. အတအိၣ်ဒီးအဒူၣ်အဆၢ တဲတၢ်သးခုကစီၣ်ဘၣ်. Jesus did not care. He shared the gospel. ဒီးပကတဲလၢအဖုၣ်န့ၣ် ဒီပုၢ်ဝဲၢ်မုၣ်န့ၣ် သ့ၣ်ညါကစၢ်ယ့ၣ်ၡူးခရံာ်လၢမ့ၢ်မ့ၣ်ၡံယၤ. But then the woman came to receive him. ဒီးအဝဲဒိးန့ၢ်တၢ်သးခု. And the woman received this joy. ဒီးဖဲန့ၣ် အဝဲက့ၤတဲတၢ်သးခုကစီၣ်ပှဲၤဒီးတၢ်သးဒိၣ်ညါလီၤ. So she also went back and shared. အဝဲကၠီထီၣ်ထံတချ့ဘၣ်. အဝဲကၠီထီၣ်ထံဘိမး. She couldn't even, what, pick the water up. အဝဲက့ၤတဲတၢ်သးခုကစီၣ်ဒိၣ်တုာ်လီၤ. She went back and shared the နီၣ်ဂံၢ်တၢန့ၣ် Number one, အဝဲတပျိလံာ်စီဆှံကၠိဘၣ်. She not even တဘၣ်ထီၣ်လံာ်စီဆှံကၠိဘၣ် ယတတဲဘၣ်လီၤ. She not even graduate Bible college. တဘၣ်ထီၣ်လံာ်စီဆှံကၠိဘၣ် ယတတဲဘၣ်လီၤ. ပမၤလိလံာ်စီဆှံ, ပမၤလိလံာ်စီဆှံမ့ၢ်တၢ်လၢအဂ့ၤလီၤ. It's really good. ယနာ်က့ ယမၤလိအဖၢမုၢ်လီၤ. ယမၤလိအဖၢမုၢ်ဒံးလီၤ. Me, I'm still in Bible college. ယမၤလိလံာ်စီဆှံတခီ ယမၤတၢ်သးခုကစီၣ်တခီ ယလဲၤအဖၢမုၢ်ဒံးလီၤ. I'm still learning. I'm still learning. နာ်က့ ယန့ၢ်ဂံၢ်န့ၢ်ဘါလၢဒီပုၢ်ဝဲၢ်မုၣ်န့ၣ် But I got encouraged by the အဝဲကဲပှၤလၢပိာ်မုၣ်နီၢ်ဆါလီၤ. အဝဲကဲပှၤလၢပိာ်မုၣ်နီၢ်ဆါလီၤ. ဒီးအဝဲပှဲၤဒီးတၢ်သးဒူက့ၤတဲတၢ်သးခုကစီၣ်. She had the boldness to go and share the gospel. အတပျိလံာ်စီဆှံကၠိဘၣ်. She did not graduate from သိၣ်လံာ်စီဆှံမးတဘၣ်ဘၣ်. She did not know how to teach the Bible. ဟီသရၣ်မးတဘၣ်ဘၣ်. She don't know how to preach. ဘၣ်ဆၣ်န့ၣ် အဝဲမၤတၢ်ဘၣ်တခါ But there's one thing she က့ၤအုၣ်သးလၢကစၢ်ယ့ၣ်ၡူးခရံာ်. Amen. Amen. Hallelujah. အဝဲက့ၤအုၣ်သးလၢကစၢ်ခရံာ်ပှဲၤဒီးတၢ်သးဒူဝဲန့ၣ် တၢ်မူထီၣ်အံၤဒီးအိၣ်ထီၣ်ဖးဒိၣ်. There was a big revival. အဃိယအဲၣ်ဒိးဟ့ၣ်ဂံၢ်ဘါဒီပုၢ်ဝဲၢ်နီတဘျီတဘၣ်ထံၣ်ဆံးလီၤ. နမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. Amen. ထီၣ်ကလဲမးအိၣ်ဒီးအလုၢ်အပှ့ၤဒံး. Even the worm have valuable. အဝဲလၢယအိၣ်န့ၣ် ထီၣ်ကလဲ အဝဲယလဲၤတခွဲညါ ယသ့ၣ်ညါမး. I know the worth of a worm. ထီၣ်ကလဲတဒၢန့ၣ် လုၢ်ဖးဘျဲၣ်. A worm is like $4. ယလဲၤကွၢ်လီၤထီၣ်ကလဲပှဲၤ ယပိာ်ယရၢ် ယလဲၤကွၢ်လီၤ. ယကွၢ်လီၤထီၣ်ကလဲအပှ့ၤထီၣ်. I look at the what, the store, the worm, the price. ကစၢ်ယွၤအသးကတိၤတၢ်ဒီးယၤ. God spoke to me. ထီၣ်ကလဲမးအိၣ်ဒီးအပှ့ၤအိၣ်, အပှ့ၤတဂၤလဲၤပှ့ၤနဘၣ်ဟ့ၣ်ပှၤလၢထဲး. Even a worm got a value. You have to pay for a worm. နၤဒီးယၤလၢပမ့ၢ်ကစၢ်ယွၤဖိမုၣ်ဖိခွါ ပလုၢ်ပပှ့ၤဒိၣ်ဒ်လဲၣ်ဒီပုၢ်ဝဲၢ်. Hallelujah. နဘၣ်တၢ်ပှ့ၤနၤလၢကစၢ်ခရံာ်အသွံၣ်. Amen. အုၣ်သးဒူဒူနမဲာ်သးန့ၣ်ဒီပုၢ်ဝဲၢ်. Amen. ဖဲနအုၣ်နသးဆၢကတီၢ်န့ၣ် မုၣ်ကီၤလံၢ်မဲာ်ထံလီၤ. The devil is crying. မုၣ်ကီၤလံၢ်စူၤဖဲန့ၣ်. The devil lose. ဖဲနအုၣ်သးတဘျီလၢ်န့ၣ် When you testify, ပာ်ဖျါထီၣ်လၢနမၤနၢၤဝဲဒၣ်မုၣ်ကီၤလံၢ်န့ၣ်. Hallelujah. It shows that you defeat the devil. ကစၢ်ယ့ၣ်ၡူးတဲနမံမဲာ်ဆှးန့ၣ်. Jesus said, Hallelujah. ယမဲာ်ဆှးနၤလၢယဘၣ်. အဝဲပမဲာ်ဆှးအလီၢ်တအိၣ်ဘၣ် ပမၤစၢၤ. There's no shy, no fear. ယမၤတၢ်သးခုကစီၣ်ပှဲၤဒီးတၢ်သးဒူလီၤ. I do ministry. ကိးနံၤန့ၣ် ယကွၢ်လီၤလၢမဲာ်ထံကလၤပူၤ. Every time I look in the mirror, ယကွၢ်လီၤ brother စီၤကၤအဂီၢ်ဝဲ. I look at myself. ယလုၢ်ယပှ့ၤဒိၣ်မး. Oh, I'm so valuable. ယမၤသ့. Oh, I can do it. ယမၤသ့. I can do it. ယအိၣ်ဒီးတၢ်ဖှူ. I have anointing. ယအိၣ်ဒီးတၢ်ဖှူ. I have anointing. ယဘၣ်က့ၤဟ့ၣ်ဂံၢ်ဘါယကစၢ်သးတဘျီဘၣ်. I have to encourage myself. အဃိသတးန့ၣ် ကိးနံၤန့ၣ်ထံၣ်လီၤနသးလၢ နလုၢ်နပှ့ၤဒိၣ်. So every time, look at yourself with Amen. Amen. လီၢ်ခံကတၢၢ်တဆၢ ယကမၤကတၢၢ်အံၤလီၤ. At the end, at the end. အခဲန့ၣ်လၢပှၤက့ၤအဂီၢ်ပှၤသံဘူဒီဒူၣ်လီၤ. So at the လၢထံကီၢ်ဒီးပှၤကလုာ်အဂီၢ်ပှၤသံဘူဒီဒူၣ်လီၤ. For my country. Oh, many, many people will sacrifice themselves for their country. အဝဲသံဘူလီၤ. They will. They will die for it. They will die for it. အခဲန့ၣ် အဝဲအမံၤလၢသုးခိၣ်အဲၣ်စ့ဝါ သုသ့ၣ်ညါမ့ၢ်ဧါ.